မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ်, ပှၤလၢဒိးန့ၢ်နီၢ်သးအတၢ်ဆိၣ်ဂ့ၤတသ့တဖၣ် ပှၤလၢဒိးန့ၢ်နီၢ်သးအတၢ်ဆိၣ်ဂ့ၤ, နီၢ်သးအတၢ်ကပီၤတသ့ဝဲတဖၣ် နွံကလုာ်အကျါ, ယသးအိၣ်တဲဖျါထီၣ်ပှၤခံကလုာ်တကလုာ်အဂ့ၢ်, ဒ်လံာ်စီဆှံပာ်ဖျါဝဲအသိးန့ၣ်လီၤ. ပှၤခံကလုာ်တကလုာ်န့ၣ် မ့ၢ်ဝဲဒၣ် ပျဲထိၣ်ဖိလံၣ်ဖိထၢအီၣ်ကွံာ်အဃိ လံာ်မးသဲအဆၢဒိၣ် 13 အဆၢဖိ 4, ဒီးလၢအဖှံတၢ်န့ၣ် တနီၤနီၤလီၤဘၣ်လၢကျဲအသရ့, ဒီးထိၣ်ဖိလံၣ်ဖိဟဲအီၣ်ကွံာ်အီၤလီၤ. ကစၢ်ယ့ၣ်ၡူးခရံာ်ကတိၤဒိတၢ်တဘျီအံၤ, အဝဲအိၣ်လၢချံပူၤ, ဒီးပှၤဂီၢ်မုၢ်တဖၣ်ပာ်ဖှိၣ်ထီၣ်အသးလၢထံကၢၢ်နံၤ, ဒီးဒိကနၣ်ဝဲလီၤ. အဝဲတဲဘၣ်ပှၤဂီၢ်မုၢ်သ့ၣ်တဖၣ်လၢ တၢ်ကတိၤဒိဒ်အံၤ, တဘျီ ပှၤဖှံတၢ်ချံတဂၤ လဲၤဒီးဖှံတၢ်ချံလီၤ. ဖဲအဝဲဖှံလီၤတၢ်ချံန့ၣ် တၢ်ချံတနီၤ လီၤဘၣ်လၢကျဲအသရ့ထံဒီး ထိၣ်တဖၣ်ဟဲထၢအီၣ်ကွံာ်ဝဲလီၤ. ပှၤလၢအဖှံလီၤတၢ်ချံတဂၤန့ၣ် အတၢ်ချံလီၤဘၣ်လၢဟီၣ်ခိၣ်လွံၢ်ကလုာ်အဖီခိၣ်န့ၣ်လီၤ. ဟီၣ်ခိၣ်တၢတကလုာ်န့ၣ် မ့ၢ်ဝဲကျဲအသရ့န့ၣ်လီၤ. ဒီးတၢ်ချံန့ၣ် မ့ၢ်ကစၢ်ယွၤအကလုၢ်ကထါလီၤ. တၢ်ကတိၤဒိလၢကစၢ်ခရံာ်စံးဘၣ်ပှၤဂီၢ်မုၢ်န့ၣ် မ့ၢ်အစံးဘၣ်တဲဘၣ်ပှၤဒီး မ့ၢ်အဟ့ၣ်ပလီၢ်ပှၤအဒိၣ်ကတၢၢ်, ဒ်သိးပကဒိးန့ၢ်ဘၣ်ဘီမုၢ်အတၢ်ဆိၣ်ဂ့ၤအဂီၢ်န့ၣ်လီၤ. ဖဲပလဲၤဘါယွၤ လၢတၢ်ဘါယွၤသရိာ်န့ၣ် ပတၢ်မုၢ်လၢ်အိၣ်ဒ်လဲၣ်. ပတၢ်ကွၢ်စိမ့ၢ်တၢ်မနုၤလဲၣ်. ဒ်ခရံာ်ဖိတဂၤအသိး ပမ့ၢ်တလဲၤန့ၣ် တဂ့ၤဘၣ်အဃိပဘၣ်လဲၤန့ၣ်ဧါ. ဒီးဖဲပလဲၤဘါယွၤအဆၢကတီၢ်န့ၣ် ပနၢ်ဟူဘၣ်သရၣ်လၢအစံၣ်တဲၤတဲလီၤတၢ် ဖှံလီၤန့ၢ်ပှၤတၢ်ချံလၢအဂ့ၤဝဲတဖၣ်န့ၣ် လီၤဘၣ်လၢပသးအဟီၣ်ခိၣ်လွံၢ်ကလုာ်အကျါ ဖဲလဲၣ်တကလုာ်န့ၣ်လဲၣ်. တနွံဘၣ်တနွံ တၢ်ချံလၢအဘၣ်တၢ်ဖှံလီၤအီၤသ့ၣ်တဖၣ်န့ၣ် မ့ၢ်လီၤတဲာ်ဆူနသးအဟီၣ်ခိၣ်, ဒီးမ့မ့ၢ်ကျဲအသရ့အဃိ တၢ်အၢတဂၤ ကထၢအီၣ်ကွံာ်ကိးနွံဒဲးန့ၣ်လီၤ. မဲထီၣ်ဝဲတန့ၢ်ဘၣ်. နကဒိးန့ၢ်ဘၣ်နီၢ်သးအတၢ်ဆိၣ်ဂ့ၤ, နီၢ်သးအတၢ်ကပီၤစ့ၢ်ကီး တစိၤသးတန့ၢ်ဘၣ်. ကစၢ်ခရံာ်စံးပာ်ဝဲဒ်အံၤ, ယွၤဟ့ၣ်ဒုးသ့ၣ်ညါသုလၢတၢ်မ့ၢ်တၢ်တီအတၢ်ခူသူၣ်, ဘၣ်ဃးဒီးမူခိၣ်အဘီအမုၢ်အဂ့ၢ်လီၤ. ဘၣ်ဆၣ် အဝဲသ့ၣ်တဘၣ်တၢ်ဟ့ၣ်ဒုးသ့ၣ်ညါအီၤဘၣ်. လၢတၢ်န့ၣ်အဃိ, တၢ်လၢတၢ်အိၣ်ဒီးအီၤန့ၣ် ယွၤကဟ့ၣ်အါထီၣ်အီၤ, ဒီးအတၢ်ကအိၣ်ဝဲအါအါကလဲာ်လီၤ. မ့မ့ၢ်ပှၤလၢအတၢ်တအိၣ်ဘၣ်န့ၣ်, တၢ်တစဲးဖိလၢအအိၣ်ဒီးအီၤဒၣ်လဲာ် ယွၤကဟံးထီၣ်ကွံာ်လၢအအိၣ်လီၤ. မုၢ်မဆါတနံၤညါအံၤ, ဘီမုၢ်အတၢ်သးခုကစီၣ်လၢအဘၣ်တၢ်စံၣ်တဲၤတဲလီၤအီၤန့ၣ်, ဘၣ်တၢ်တြီအကျဲ လၢပှၤကညီအနီၢ်ကစၢ်ဒၣ်ဝဲ သးအၢလၢအအိၣ်လၢအပူၤအဃိလီၤ. ယွၤဟ့ၣ်လီၤတၢ်ဂ့ၤ, ဒီးတၢ်အၢခံမံၤလိာ်အံၤ, အိၣ်ကျဲၣ်ကျီလိာ်အသးလၢအအံၤတဃၣ်န့ၣ်လီၤ. ဘၣ်ဆၣ်ဒီးပထံၣ်ဘၣ်လၢပှၤကညီတဖၣ် ဒ်သိးအကအုၣ်က့ၤခီၣ်က့ၤလီၤအသးန့ၣ် သုးနံၤသုးသီတကူၣ်သ့ၣ်လီၤ. မ့မ့ၢ်တၢ်လၢမုၣ်ကီၤလံၢ်န့ၣ်, ဒ်သိးအကမၤဟးဂီၤပှၤကညီအသူၣ်အသး လီၤထူလီၤယိာ်လၢလရာ်ပူၤအဂီၢ်န့ၣ်, မုၣ်ကီၤလံၢ်တသုးနံၤသုးသီဘၣ်, မၤဝဲတဘျီဃီန့ၣ်လီၤ. ပှၤလၢလဲၤဘါယွၤသ့ၣ်တဖၣ် ဒိကနၣ်ဘၣ်ယွၤအကလုၢ်ကထါဘၣ်ဆၣ်, တပာ်သူၣ်ပာ်သးဝဲလၢအဂ့ၢ်ဘၣ်, တဆိကမိၣ်ဝဲလီၤတံၢ်လီၤဆဲးဘၣ်, တကျဲးစၢးဒိကနၣ်ဝဲလၢကမၤန့ၢ်နီၢ်သးအတၢ်ဂံၢ်တၢ်ဘါအဂီၢ်ဘၣ်. လဲၤဘါယွၤတခီ ကိးနွံဒဲးလီၤ. ဘၣ်ဆၣ် တုၤမ့ၢ်က့ၤလီၤဆူဟံၣ်န့ၣ် ယွၤအကလုၢ်ကထါတပာ်ထွဲဒီးအီၤလၢၤဘၣ်. ပှၤဒ်န့ၣ်တဂၤန့ၣ် မ့ၢ်ကျဲအသရ့အဟီၣ်ခိၣ်အဃိ, ကစၢ်ယွၤအကလုၢ်ကထါတမဲထီၣ်ဝဲ, ဒီးမဲထီၣ်ဝဲတန့ၢ်ဘၣ်. အဖီအသၣ်စ့ၢ်ကီး အိၣ်ထီၣ်ဝဲတန့ၢ်ဘၣ်. အမဲာ်ညါ ဒ်ကစၢ်ခရံာ်စံးဝဲအသိး, တၢ်လၢအအိၣ်ဒီးအီၤတစဲးဖိဒၣ်လဲာ်န့ၣ် တၢ်ကဟံးန့ၢ်ကွံာ်လၢအအိၣ်န့ၣ်လီၤ. ပှၤဒ်န့ၣ်အသိးတဖၣ်န့ၣ် တစိၤသးဒိးန့ၢ်နီၢ်သးအတၢ်ဆိၣ်ဂ့ၤ, နီၢ်သးအတၢ်ကပီၤတသ့ဝဲဘၣ်. ဘၣ်မနုၤအဃိလဲၣ်န့ၣ်, ဒိကနၣ်ဝဲဘၣ်ဆၣ် ပျဲတၢ်အၢတဂၤန့ၣ် စိာ်ကွံာ်ယွၤအကလုၢ်ကထါအဃိလီၤ. ဒ်သိးနကဒိးန့ၢ်ဘၣ်နီၢ်သးအတၢ်ဆိၣ်ဂ့ၤအဂီၢ်, ပျဲထိၣ်ဖိလံၣ်ဖိထၢအီၣ်ကွံာ် တၢ်ချံလၢနသးအဟီၣ်ခိၣ်ညၣ်ထံးအပူၤတဂ့ၤ. နမ့ၢ်တပျဲတၢ်အၢတဂၤ ထၢထီၣ်ကွံာ်တၢ်ချံလၢနသးကံၢ်ပူၤန့ၣ်, နကမ့ၢ်ပှၤလၢအဖီထီၣ်သၣ်ထီၣ် 30, 60 ဒီး 100 ဒၣ်လဲာ်အဃိ, တနံၤအံၤ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီး ဒုးသ့ၣ်နီၣ်လိာ်သးခီဖျိ ကစၢ်ယွၤအကလုၢ်ကထါလၢအမူဝဲန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ် ပှၤလၢဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.